ခဲအံၤကဖးဖျါထီၣ်လံာ်စီဆှံသၢတီၤ ဒ်တၢ်ကစီၣ်ကဟဲဝဲအသိး, ယိၤၡူအဆၢဒိၣ် 23 အဆၢဖိ 11, ပလီၢ်သုသးသပှၢ်တၢၢ် ဒ်သိးသုကအဲၣ်ယွၤသုကစၢ်တက့ၢ်. ခံတီၤတတီၤဖျါဖဲ ယိၤဟၣ်အဆၢဒိၣ် 13 အဆၢဖိ 34, ယဟ့ၣ်သုလၢတၢ်မၤလိာ်အသီတထံၣ်, ဒ်သိးသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိး, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. အခီၣ်ထံးတတီၤဖျါဖဲ 1 မိၤၡ့အဆၢဒိၣ် 2 အဆၢဖိ 15, ဒီးကစၢ်ယွၤဟံးန့ၢ်ပှၤကညီ, ဒီးပာ်ဝဲလၢ အ့ဒ့ၣ်တၤသၣ်အလီၢ်ပူၤ ဒ်သိးအကမၤအီၤဒီးပၢအီၤလီၤ. ခဲအံၤဆၢကတီၢ်ခဲအံၤ ပှၤကဟ့ၣ်ပှၤတၢ်ကစီၣ်လၢသရၣ်မုၣ်လါလွဲၢ်ဖီ. အဆိစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဟ့ၣ်ပှၤတၢ်ခွဲးတၢ်ယာ် ဒ်သိးဒီးပကဟဲပာ်ဖှိၣ်ထီၣ်ဘၣ်ပသး ဒီးဘူၣ်ထီၣ်ဘါထီၣ်ဘၣ်ကစၢ်လၢမုၢ်ဂီၤနၣ်ရံၣ်အဃိန့ၣ်လီၤ. ဒ်န့ၣ်အသိးပစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢဆှၢခီဖျိပှၤတသီဘၣ်တသီ, တနွံဘၣ်တနွံ, တလါဘၣ်တလါ, ဒီးမုၢ်ဂီၤနၣ်ရံၣ်အံၤန့ၣ် ပချုးန့ၢ်ဘၣ်ကဒီးဝဲဒၣ် ပှၤကီၢ်ပယီၤဘျၢထံခဝ့ၡၢၣ် ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤအမုၢ်နံၤန့ၣ်လီၤ. တနံၤအံၤ ကီၢ်ပယီၤဘျၢထံ ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤအမုၢ်နံၤအတၢ်တိာ်ထူန့ၣ်မ့ၢ်ဝဲဒၣ် ချစ်ခြင်းမေတ္တာနှင့်ပြည့်ဝသော အသင်းတော်ကြောင့်, ချစ်ခြင်းမေတ္တာနှင့်ပြည့်ဝသော အသင်းတော်ကြောင့် န့ၣ်လီၤ. ပကထံၣ်ဘၣ်လၢပယီၤကျိာ်သူဝဲဒၣ်လၢ အသင်းတော်ကြောင့်, မ့တမ့ၢ်သူဝဲဒၣ်လၢ ဥပုသ်စာဖြစ်ကြောင်း န့ၣ်လီၤ. ဒီးလၢဥပုသ်နေ့န့ၣ် ဒ်အမ့ၢ်မုၢ်နံၤဒိၣ်အသိး ဖိဒံဖိသၣ်သ့ၣ်တဖၣ် လဲၤထီၣ် Sunday School ဒီးလဲၤမၤလိကစၢ်ယွၤအကလုၢ်ကထါ အိၣ်ဒီးတၢ်သံကွၢ်စံးဆၢသ့ၣ်တဖၣ်အဃိသတးဒီး အဝဲသ့ၣ်တဖၣ်ကိးဝဲလၢ ဥပုသ်စာဖြစ်ကြောင်း န့ၣ်လီၤ. မ့မ့ၢ်ပဝဲပှၤကညီကျိာ်န့ၣ်ဒုး ပကိးဝဲဒၣ်လၢ အိၣ်ဘှံးနံၤတၢ်မၤလိကၠိလီၤ. ဘၣ်ဆၣ်သနာ်က့န့ၣ် အါစုအါဘျီန့ၣ်ဒုး ပတကိးညီနုၢ်ဘၣ်နီၤ, အါတက့ၢ်န့ၣ် ပကိးဒၣ်လၢ Sunday School လီၤ. ပကလဲၤထီၣ် Sunday School, ပတတဲညီနုၢ်လၢပကလဲၤထီၣ်အိၣ်ဘှံးနံၤတၢ်မၤလိကၠိဘၣ်န့ၣ်လီၤ. ဒီးတနံၤညါအံၤဒ်တၢ်ဂ့ၢ်စံးဘၣ်ပှၤအသိးန့ၣ် ယကျိာ်ထံက့ၤလၢပှၤကညီကျိာ်ဒ်အမ့ၢ်ဝဲဒၣ် အိၣ်ဘှံးနံၤတၢ်မၤလိလၢအလၢပှဲၤဒီးတၢ်အဲၣ်တၢ်ကွံန့ၣ်လီၤ. အိၣ်ဘှံးနံၤတၢ်မၤလိလၢအလၢပှဲၤဒီးတၢ်အဲၣ်တၢ်ကွံန့ၣ်လီၤ. အဆိန့ၣ် သးအိၣ်မၤသ့ၣ်နီၣ်လိာ်သကိးပသးလၢ အိၣ်ဘှံးနံၤတၢ်မၤလိကၠိကဲထီၣ်အဂ့ၢ်န့ၣ်လီၤ. လၢကီၢ်အဲကလံးန့ၣ် ဖဲလၢဝ့ၢ်ညါပူၤန့ၣ် ဖဲလၢ စက်မှုလက်မှု တော်လှန်ရေး စထီၣ်အခါန့ၣ် ပှၤလၢအိၣ်လၢခိပူၤသ့ၣ်တဖၣ်လၢ တနီၤန့ၣ်လၢမ့ၢ်ဝဲဒၣ်ပှၤဖှီၣ်ပှၤယာ်ဖိသ့ၣ်တဖၣ်လၢတၢ်ဖံးတအိၣ်တၢ်မၤတအိၣ်, တနီၤလၢမၤတၢ်ထူစံာ်ထူပှဲၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ပာ်တီၢ်ဝဲဒၣ်အတၢ်ဖံးတၢ်မၤလၢ ခိခိၣ်ပှၢ်လၢ်ကျါဒီး အဝဲသ့ၣ်တဖၣ်လဲၤထီၣ်မၤတၢ်လၢဝ့ၢ်ပူၤ ခီဖျိလၢစက်ရုံသ့ၣ်တဖၣ်အိးထီၣ်အသးအဃိန့ၣ်လီၤ. လၢဝ့ၢ်ညါပူၤစ့ၢ်ကီး ပှၤလၢ ဖှီၣ်ယာ်သ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်လဲၤမၤတၢ်လၢစက်ရုံသ့ၣ်တဖၣ် ဒ်အမ့ၢ်ဝဲဒၣ် ပှၤဆးတၢ်ကူတၢ်ကၤအစက်ရုံ, ပှၤထုးထီၣ်တၢ်ကံးညာ်စက်ရုံသ့ၣ်တဖၣ်, ဒီးပှၤထုးထီၣ်ထးဘျးသ့ၣ်တဖၣ်စက်ရုံသ့ၣ်တဖၣ်န့ၣ်လီၤ. ဒီးဖဲန့ၣ်ပကထံၣ်ဘၣ်လၢဝ့ၢ်ညါပူၤဖိဒံဖိသၣ်သ့ၣ်တဖၣ် လၢမိၢ်ပၢ်ဆှၢအီၤကၠိတန့ၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်လဲၤမၤတၢ်လၢစက်ရုံန့ၣ်လီၤ. ဒီးဖဲလၢအဝဲသ့ၣ်တဖၣ်လဲၤမၤတၢ်အခါန့ၣ် ခီဖျိလၢအဝဲသ့ၣ်တဖၣ်အတၢ်နၢ်ပၢၢ်စှၤ လၢဘၣ်ဖီၣ်ဝဲဒၣ်စက်ဖောကဟၣ်သ့ၣ်တဖၣ်အဂ့ၢ်အဃိသတးန့ၣ် ပကထံၣ်ဘၣ်လၢတၢ်ဘၣ်ဒိဘၣ်ထံးအိၣ်လၢအဝဲသ့ၣ်တဖၣ်န့ၣ်လီၤ. တနီၤန့ၣ် အစုခီၣ်ဟးဂီၤ အနီၢ်ခိအက့ၢ်ဂီၤဟးဂီၤဝဲဒၣ်, ဒီးတနီၤန့ၣ် သးသမူဒၣ်လဲာ်ဘၣ်ဟးထီၣ်ကွံာ်ဝဲဒၣ်န့ၣ်လီၤ. ဒီးအဃိဒီးတနီၤနီၤန့ၣ် အဝဲသ့ၣ်တဖၣ်ဘၣ်မၤတၢ်လၢ 6 နံၤ 6 သီအတီၢ်ပူၤလၢစက်ရုံ, ဒီးဖဲလၢအဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်အိၣ်ဘှံး off day လၢ မုၢ်နံၤဒိၣ်န့ၣ် အဝဲသ့ၣ်တဖၣ်န့ၣ် ပကထံၣ်ဘၣ်လၢ အဝဲသ့ၣ်တဖၣ်လ့ၣ်လုၢ်ကျူရှါလၢကျဲခိၣ်, သူၣ်ဘီၣ်သးစၢ်သ့ၣ်တဖၣ် ဖိဒံဖိသၣ်လၢအသးတပှဲၤလီၤသ့ၣ်တဖၣ်န့ၣ် လၢကျဲခိၣ်န့ၣ် အဝဲသ့ၣ်တဖၣ်န့ၣ် လုၢ်ဖဲသး မၤဖဲသး ဆိၣ်တၢ်ထူတၢ် ဒီးဟးဂူာ်ဆူၣ်ပျိဆူၣ်တၢ်အဃိသတးန့ၣ် ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဘၣ်တၢ်ဖီၣ်န့ၢ်အီၤလၢပၢၤကီၢ် ဒီးဘၣ်လဲၤနုာ်လီၤဝဲဒၣ်လၢဃိာ်ပူၤအိၣ်အါဂၤန့ၣ်လီၤ. ဒီးပကထံၣ်ဘၣ်လၢကီၢ်အဲကလံးလၢဝ့ၢ် Gloucester အပူၤန့ၣ် မ့ၢ်လၢစက်ရုံသ့ၣ်တဖၣ်အိၣ်အါအဃိသတးန့ၣ် လၢဝ့ၢ်ဝဲန့ၣ်ညါပူၤန့ၣ် ပှၤဖိဒံဖိသၣ်သူၣ်ဘီၣ်သးစၢ်အါဂၤန့ၣ် ဘၣ်တၢ်ဖီၣ်န့ၢ်အီၤန့ၣ်လီၤ. ဒီးဖဲလၢ ဝ့ၢ်ညါပူၤန့ၣ် ပကထံၣ်ဘၣ်ဝဲဒၣ်ပှၤအိၣ်ဝဲဒၣ်တဂၤလီၤ. ဒီးပှၤတဂၤအံၤန့ၣ် မ့ၢ်ဝဲဒၣ်ပှၤလၢအဒုးအိၣ်ထီၣ်ဝဲဒၣ်အိၣ်ဘှံးနံၤတၢ်မၤလိကၠိန့ၣ်လီၤ. ပှၤဝဲန့ၣ်အမံၤန့ၣ် မ့ၢ်ဝဲဒၣ် Robert Raikes န့ၣ်လီၤ. ဖဲအဝဲန့ၣ်မ့ၢ်အပၢ်န့ၣ်မ့ၢ်ဝဲဒၣ်ပှၤကဲဒိၣ်တဂၤ, ဒီးအဝဲသ့ၣ်အိၣ်ဒီးတၢ်ထုးထီၣ်ရၤလီၤလံာ်စဲးကျိးတၢးန့ၣ်လီၤ. ဖဲလၢအဝဲအပၢ်စူးကွံာ်သးန့ၣ် အဝဲဟံးထီၣ်ဖီၣ်ထီၣ်က့ၤဝဲဒၣ် အတၢ်ဖံးတၢ်မၤ, အပၢ်အတၢ်ဖံးတၢ်မၤ, ဒီးဒ် editor အသိးန့ၣ် အဝဲမၤဝဲတၢ်န့ၣ်လီၤ. ဒီးဒ်အမ့ၢ်ပှၤလၢအဲၣ်တၢ်ကူၣ်ဘၣ်ကူၣ်သ့တဂၤအသိးန့ၣ် အဝဲ အါစုအါဘျီအဝဲလဲၤဝဲဒၣ်ဆူဃိာ်ပူၤန့ၣ်လီၤ. ဒီးလဲၤသိၣ်လိဝဲဒၣ်ပှၤလၢအလီၤဃိာ်ပူၤသ့ၣ်တဖၣ်လၢလံာ်, ဒ်သိးဒီးကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့န့ၣ်လီၤ. မ့ၢ်လၢအဝဲသ့ၣ်တဖၣ်တနီၤန့ၣ်ဖီၣ်ယၢ်ဒီးထီၣ်ကၠိတန့ၢ်အဃိသတးန့ၣ်လီၤ. အဝဲဆိကမိၣ်ဝဲဒၣ်လၢ ပှၤလၢအဘၣ်လီၤဃိာ်သ့ၣ်တဖၣ်အံၤန့ၣ် ခီဖျိလၢအဝဲသ့ၣ်တဖၣ်ဖီၣ်ယၢ် ဒီးထီၣ်ကၠိတန့ၢ် တၢ်ကူၣ်ဘၣ်ကူၣ်သ့တအိၣ် အတၢ်သ့ၣ်ညါနၢ်ပၢၢ်တအိၣ်အဃိသတးန့ၣ် ဒီးဒ်န့ၣ်အသိး ပှၤလၢကနဲၣ်လိာ်အဝဲသ့ၣ်လၢကျဲအဘၣ်တအိၣ်အဃိသတးန့ၣ် အဝဲသ့ၣ်တဖၣ်မၤဘၣ်တၢ်ကမၣ် ဒီးလီၤဘၣ်ဝဲဒၣ်ဃိာ်န့ၣ်လီၤ. ဒ်သိးဒီးအဝဲကမၤဆီတလဲကွံာ်ပှၤသ့ၣ်တဖၣ်အတၢ်အိၣ်မူန့ၣ် အဝဲဒၣ်လဲၤသိၣ်လိနဲၣ်ယုၤဝဲဒၣ်လံာ် လဲၤသိၣ်လိနဲၣ်ယုၤဝဲဒၣ်ကစၢ်ယွၤအကလုၢ်ကထါန့ၣ်လီၤ. ဘၣ်ဆၣ်သနာ်က့န့ၣ် ဒ်အမ့ၢ်အဝဲလဲၤသိၣ်လိတၢ်န့ၣ် မ့ၢ်လၢပှၤအနီၢ်ဒိၣ်တစဲးလံအဃိသတးန့ၣ် ဒ်အဝဲဆိကမိၣ်အသိးန့ၣ် တၢ်အစၢတဟဲထီၣ်လၢၤဘၣ်န့ၣ်လီၤ. အဃိသတးဒီး ဖဲလၢ 1780 န့ၣ် အဝဲဆိကမိၣ်ထီၣ်ဝဲဒၣ်လၢ အတၢ်မၤအံၤန့ၣ် အဝဲကဘၣ်စးထီၣ်ဝဲဒၣ်လၢ ဖိဒံဖိသၣ်သ့ၣ်တဖၣ်န့ၣ်လီၤ. အဃိသတးဒီးအဝဲ ဒီးတၢ်အိၣ်ဖှိၣ်သရၣ်လၢအမ့ၢ် Thomas န့ၣ် အဝဲသ့ၣ်တဖၣ်ပာ်ဖှိၣ်ထီၣ်အသး ဒီးဒုးအိၣ်ထီၣ်ဝဲဒၣ် အိၣ်ဘှံးနံၤတၢ်မၤလိကၠိလၢဝ့ၢ် Gloucester အပူၤန့ၣ်လီၤ. ဒီးဖဲန့ၣ် အဝဲသ့ၣ်တဖၣ်ပာ်ဖှိၣ်ဖိဒံဖိသၣ်သ့ၣ်တဖၣ်လၢဖုမုၢ်ကၢၢ် လၢလ့ၣ်ဒုးကျူစါလၢကျဲခိၣ်သ့ၣ်တဖၣ်လၢမုၢ်နံၤဒိၣ်အကတီၢ်န့ၣ် အဝဲသ့ၣ်တဖၣ်ကိးဖှိၣ်ဝဲဒၣ် ဒီးနဲၣ်လိဝဲဒၣ်ကျဲ ဒီးသိၣ်လိနဲၣ်ယုၤဝဲဒၣ်ထံကလုၢ်ယွၤကထါန့ၣ်လီၤ. ဖဲလၢအဝဲသ့ၣ်တဖၣ်မၤဝဲဒ်န့ၣ်အခါန့ၣ် ပှၤနံၤဘၣ်ဖးလဲၢ်ဘၣ်အဝဲသ့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ ဖဲလၢအဝဲသ့ၣ်တဖၣ်စးထီၣ်မၤအတၢ်မၤပှဲၤထီၣ်သၢနံၤန့ၣ် ပကထံၣ်ဘၣ်တၢ်အစၢလၢအဂ့ၤသ့ၣ်တဖၣ်ဟဲထီၣ်ဝဲဒၣ်အဃိန့ၣ် အဝဲ Robert Raikes န့ၣ် အဝဲရၤလီၤဝဲဒၣ်တၢ်ကစီၣ်လၢအဝဲအဖိဒံဖိသၣ်သ့ၣ်တဖၣ်အဂ့ၢ်န့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်လၢ Wesley အဒီပုၢ်ဝဲၢ်သ့ၣ်တဖၣ် ဒီး Whitefield သ့ၣ်တဖၣ်န့ၣ် မၤစၢၤအီၤလၢတၢ်မၤဂ့ၤမၤစၢၤက့ၤဖိသၣ်သ့ၣ်တဖၣ်အဂီၢ်န့ၣ်လီၤ. ဒီးဖဲလၢ 1785 နံၣ်န့ၣ် Robert Raikes ဒီး William အဝဲသ့ၣ်တဖၣ်ပာ်ဖှိၣ်ထီၣ်အသး ဒီးဒုးအိၣ်ထီၣ်ဝဲဒၣ် အိၣ်ဘှံးနံၤတၢ်မၤလိအကရၢန့ၣ်လီၤ. ဒီးလၢဝ့ၢ် Gloucester အပူၤန့ၣ် ပကထံၣ်ဘၣ်ဝဲဒၣ်တၢ်မၤလိကၠိအိၣ်ထီၣ်ဝဲဒၣ် ယဲၢ်ကၠိန့ၣ်လီၤ. ဒီးဖဲလၢလွံၢ်နံၣ်အတီၢ်ပူၤန့ၣ် လၢကီၢ်အဲကလံးလၢဝ့ၢ် Gloucester အပူၤန့ၣ် ပကထံၣ်ဘၣ်ဝဲဒၣ်လၢ ပှၤလၢဟဲထီၣ်မၤလိတၢ်လၢအိၣ်ဘှံးနံၤတၢ်မၤလိန့ၣ် အိၣ်ဝဲဒၣ်ဖိသၣ်အိၣ်ထီၣ်ဘၣ်တုၤဝဲဒၣ်လၢ ခံကလီၢ်တခီဃၣ်ဃၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢ Robert Raikes ခီဖျိလၢအဝဲထံၣ်ဘၣ်ဝဲဒၣ်ဖိသၣ်သ့ၣ်တဖၣ် အတၢ်အိၣ်မူဂ့ၤထီၣ်ဝဲဒၣ် ခီဖျိလၢဟဲထီၣ်မၤလိယွၤကလုၢ်ကထါ, ဒီးဒ်န့ၣ်အသိးအဝဲသ့ၣ်တဖၣ်မၤတၢ်ကမၣ်စှၤလီၤဝဲဒၣ်, ဒီးဒ်န့ၣ်အသိးပကထံၣ်ဘၣ်လၢတၢ်လုၢ်ဖဲအသးမၤဖဲအသးသ့ၣ်တဖၣ်န့ၣ် စှၤလီၤဝဲဒၣ်န့ၣ်လီၤ. အဃိဒီး အဝဲကွဲးဝဲဒၣ်လံာ်ဆူတၢ်အိၣ်ဖှိၣ်သရၣ်သ့ၣ်တဖၣ် ဒ်သိးဒီးအဝဲသ့ၣ်တဖၣ်ကဒုးအိၣ်ထီၣ်ဝဲဒၣ် အိၣ်ဘှံးနံၤတၢ်မၤလိကၠိ ဒ်သိးဒီးကနဲၣ်လိဖိသၣ်သ့ၣ်တဖၣ်လၢထံကလုၢ်ယွၤကထါန့ၣ်လီၤ. အဃိသတးဒီးခီဖျိလၢ Robert Raikes အဃိသတးန့ၣ် ပကထံၣ်ဘၣ်လၢအိၣ်ဘှံးနံၤတၢ်မၤလိကၠိစးထီၣ်ဝဲဒၣ်န့ၣ်လီၤ. လၢပကီၢ်ပယီၤပူၤအံၤန့ၣ် ပှၤလၢအစးထီၣ်န့ၢ်ပှၤအိၣ်ဘှံးနံၤတၢ်မၤလိကၠိန့ၣ်မ့ၢ်ဝဲဒၣ် မမ Anne Judson န့ၣ်လီၤ. အဝဲပာ်ဖှိၣ်ထီၣ်ဝဲဒၣ်ဖိဒံဖိသၣ်သ့ၣ်တဖၣ် သိၣ်လိနဲၣ်လိဝဲဒၣ်ကစၢ်ယွၤအကလုၢ်ကထါတဆီဘၣ်တဆီ, ဒီးဖဲန့ၣ်လၢစိၤလၢညါန့ၣ် ခီဖျိလၢ mission ကၠိသ့ၣ်တဖၣ်အိၣ်အဃိသတးဒီး သရၣ်သရၣ်မုၣ်သ့ၣ်တဖၣ်လၢ mission ကၠိသ့ၣ်တဖၣ်န့ၣ် လၢကၠိန့ၣ် အဝဲသ့ၣ်တဖၣ်သိၣ်လိနဲၣ်ယုၤဝဲဒၣ်ဖိသၣ်သ့ၣ်တဖၣ်လၢထံကလုၢ်ယွၤကထါန့ၣ်လီၤ. ဘၣ်ဆၣ်ဖဲလၢပဒိၣ်က့ၤဃံးန့ၢ်တၢ် ကၠိသ့ၣ်တဖၣ် ပဒိၣ်က့ၤသ့ကၠိသ့ၣ်တဖၣ်ဝံၤလီၢ်ခံန့ၣ်လၢ mission ကၠိသ့ၣ်တဖၣ်န့ၣ် ပှၤသိၣ်လိနဲၣ်ယုၤကစၢ်ယွၤအကလုၢ်ကထါတသ့လၢၤဘၣ်အဃိသတးဒီး အိၣ်တ့ၢ်ဒၣ်ထဲလၢ အိၣ်ဘှံးနံၤတၢ်မၤလိကၠိ ထဲလၢကသိၣ်လိနဲၣ်ယုၤဖိသၣ်သ့ၣ်တဖၣ်လၢကစၢ်ယွၤအကလုၢ်ကထါန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တနီၤလၢအိၣ်ဘှံးနံၤတၢ်မၤလိကၠိကဲထီၣ်အဂ့ၢ်န့ၣ်လီၤ. ဒီးဖဲလၢပစံးလၢ အိၣ်ဘှံးနံၤတၢ်မၤလိကၠိန့ၣ် တမ့ၢ်ထဲလၢဖိသၣ်သ့ၣ်တဖၣ်အဂီၢ်ဘၣ်. မ့ၢ်လၢပှၤကိးဂၤဒဲးအဂီၢ်, စးထီၣ်လၢ သးစၢ်ကတၢၢ် တုၤလၢအသးပှၢ်ကတၢၢ် from womb to tomb န့ၣ်လီၤ. ပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲး ပကဘၣ်မ့ၢ်ပှၤသ့ၣ်တဖၣ်လၢအမၤလိ နဲၣ် မၤလိကစၢ်ယွၤအကလုၢ်ကထါ ဒ်န့ၣ်အသိး နဲၣ်လိကစၢ်ယွၤအကလုၢ်ကထါန့ၣ်လီၤ. တနံၤညါအံၤန့ၣ် ဒ်ပတၢ်ဂ့ၢ်မိၢ်ပှၢ်စံးဘၣ်ပှၤအသိး လၢအမ့ၢ်အိၣ်ဘှံးနံၤတၢ်မၤလိကၠိ လၢအိၣ်လၢပှဲၤဒီးတၢ်အဲၣ်အသိးန့ၣ် ပကမၤလိသကိးကစၢ်ယွၤအတၢ်အဲၣ်လၢပဖီခိၣ်, ဒီးဒ်န့ၣ်အသိး ပကဘၣ်ဟ့ၣ်ခီဟ့ၣ်နီၤလီၤက့ၤကစၢ်ယွၤအတၢ်အဲၣ်ဆူပှၤဂၤအအိၣ်န့ၣ်လီၤ. ဒီးဒ်ပမ့ၢ်ပှၤသ့ၣ်တဖၣ်လၢကနဲၣ်လိပှၤဂၤလၢကအိၣ်ဒီးတၢ်အဲၣ်အဂ့ၢ်န့ၣ် ပနီၢ်ကစၢ်ဒၣ်ဝဲစ့ၢ်ကီး ပကဘၣ်အိၣ်ဒီးတၢ်အဲၣ်တၢ်ကွံန့ၣ်လီၤ. ပမ့ၢ်မၤဒ်န့ၣ်ဘၣ်ဒီး ခီဖျိလၢပတၢ်သိၣ်လိနဲၣ်ယုၤဖိသၣ်သ့ၣ်တဖၣ် ဒီးအဝဲသ့ၣ်တဖၣ်တဆီဘၣ်တဆီ ကရၤလီၤသကိးတၢ်အဲၣ်ဒီးဟီၣ်ခိၣ်ဖျၢၣ်အံၤန့ၣ် ကလၢပှဲၤဝဲဒၣ်ဒီးတၢ်အဲၣ်န့ၣ်လီၤ. မုၢ်ဂီၤနၣ်ရံၣ်အံၤ ပကသးအိၣ်မၤလိသကိးတၢ်ဂ့ၢ်သၢဘီ လၢပကဒုးအိၣ်ထီၣ်တၢ်မၤလိကၠိ ဒ်သိးဒီးကလၢပှဲၤဒီးတၢ်အဲၣ် ဒီးဟီၣ်ခိၣ်ဖျၢၣ်အံၤန့ၣ် ကဘၣ်တၢ်လုၢ်ဘၢကွံာ်အီၤလၢ တၢ်အဲၣ်တၢ်ကွံအဂီၢ်န့ၣ်လီၤ. 1 ကရံၣ်သူး အဆၢဒိၣ် 13 အဆၢဖိ 13 စံးဝဲဒၣ်, ဒီးခဲကနံၣ်အံၤ တၢ်နာ်တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. ဒ်တၢ်အဲၣ်တၢ်ကွံလၢအမ့ၢ်တၢ်အရ့ဒိၣ်ကတၢၢ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကမၤလိသကိးတၢ်အဲၣ်တၢ်ကွံအဂ့ၢ်လၢမုၢ်ဂီၤနၣ်ရံၣ်အံၤန့ၣ်လီၤ. တၢတမံၤန့ၣ် ပကဘၣ်အဲၣ်ကစၢ်ယွၤလၢအမ့ၢ်တၢ်အဲၣ်တၢ်ကွံကစၢ်န့ၣ်လီၤ. ပကဘၣ်အဲၣ်ကစၢ်ယွၤလၢအမ့ၢ်တၢ်အဲၣ်တၢ်ကွံကစၢ်န့ၣ်လီၤ. 1 ယိၤဟၣ် အဆၢဒိၣ် 4 အဆၢဖိ 8 တုၤလၢ 9 စံးဝဲဒၣ်, ယွၤမ့ၢ်တၢ်အဲၣ်တၢ်ကွံလီၤ. ယွၤအတၢ်အဲၣ်တၢ်ကွံအိၣ်ဖျါလၢပဂီၢ်လၢတၢ်အံၤ, ယွၤမၢလီၤအဖိခွါတဂၤဃီဆူဟီၣ်ခိၣ်ချၢ ဒ်သိးပကမူလၢအဃိလီၤ. ဒ်ကစၢ်ယွၤအကလုၢ်ကထါစံးဘၣ်ပှၤအသိးန့ၣ် ကစၢ်ယွၤန့ၣ်မ့ၢ်ဝဲဒၣ် ကစၢ်လၢအမ့ၢ်တၢ်အဲၣ်တၢ်ကွံကစၢ်န့ၣ်လီၤ. လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤအတၢ်အဲၣ်လီၣ်ဖျါထီၣ်ပှၤလၢကျဲအါဘိန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံၤတကပၤန့ၣ် တၢတမံၤန့ၣ် ကစၢ်ယွၤလီၣ်ဖျါထီၣ်န့ၢ်ပှၤအသးခီဖျိလၢအဝဲအဲၣ်ပှၤအဃိ တ့လီၤဝဲဒၣ်ပှၤဒ်အဝဲအက့ၢ်အဂီၤအသိးန့ၣ်လီၤ. ကစၢ်ယွၤအဲၣ်ပှၤအဃိဒီးအဝဲတ့လီၤဝဲဒၣ်ဒ်အက့ၢ်အဂီၤအသိးန့ၣ်လီၤ. ဒီးဒ်န့ၣ်အသိးပကထံၣ်ဘၣ်လၢ ကစၢ်ယွၤအူနုာ်တၢ်မူအသါ လၢပှၤကညီအနါဒ့ပူၤ ဒီးဆှၢဝဲဒၣ်ဆူဟ့ၣ်ဒ့ၣ်တၤသၣ်အလီၢ်, ဒီးဖဲန့ၣ်န့ၣ် အဝဲဟ့ၣ်ခွဲးဟ့ၣ်ယာ်ဝဲဒၣ် ပှၤကညီသ့ၣ်တဖၣ်လၢကပၢဒီးကပၢဟီၣ်ခိၣ်န့ၣ်လီၤ. ပကထံၣ်ဘၣ်လၢ ကစၢ်ယွၤဟ့ၣ်စိဟ့ၣ်ကမီၤဝဲဒၣ် အဖိမုၣ်ဖိခွါသ့ၣ်တဖၣ် ပှၤဟီၣ်ခိၣ်ဖိသ့ၣ်တဖၣ်လၢ တၢ်စိတၢ်ကမီၤန့ၣ်လီၤ. အဝဲဟ့ၣ်နီၤလီၤဝဲဒၣ်တၢ်စိတၢ်ကမီၤ ဒ်သိးဒီးအဖိအလံၤသ့ၣ်တဖၣ်ကပၢဒီးကပၢဟီၣ်ခိၣ်န့ၣ်လီၤ. အဝဲအံၤန့ၣ်မ့ၢ်ကစၢ်ယွၤအတၢ်အဲၣ်လၢ အိၣ်ဒီးတၢ်နီၤဖးဟ့ၣ်လီၤက့ၤတၢ်စိတၢ်ကမီၤ power sharing love န့ၣ်လီၤ. ဘၣ်ဆၣ်ဒီးကစၢ်ယွၤဟ့ၣ်နီၤလီၤပှၤတၢ်စိတၢ်ကမီၤအံၤန့ၣ် တမ့ၢ်လၢပကဟံးန့ၢ်တၢ်ခွဲးတၢ်ယာ်ဒီးထိၣ်သတြီၤက့ၤပသးဒီးကစၢ်ယွၤ ဒီးပူထီၣ်ကစၢ်ယွၤဘၣ်န့ၣ်လီၤ. ဖဲ 1 မိၤၡ့ အဆၢဒိၣ် 3 အဆၢဖိ 22 တုၤလၢ 23 န့ၣ်, ဒီးကစၢ်ယွၤစံးဝဲဒၣ်, ကွၢ်ကွၢ်, ပှၤကညီကဲထီၣ်လံဒ်ပှၤတဂၤလၢပကျါအသိး, လၢအသ့ၣ်ညါတၢ်ဂ့ၤဒီးတၢ်အၢလီၤ. ဒီးခဲကနံၣ်အံၤ ကယူာ်ထီၣ်ဘၣ်ဖုးအစု, ဒီးဟံးန့ၢ်စ့ၢ်ကီးသ့ၣ်မူအသၣ်, ဒီးမူဝဲလီၤထူလီၤယိာ်လီၤ. ဒီးကစၢ်ယွၤဒုးဟးထီၣ်ကွံာ်အီၤလၢဟ့ၣ်ဒ့ၣ်တၤသၣ်အလီၢ်, ဒ်သိးအကမၤဟီၣ်ခိၣ်လၢတၢ်ဟံးထီၣ်အီၤလၢအပူၤလီၤ. ကစၢ်ယွၤဟ့ၣ်စိဟ့ၣ်ကမီၤဝဲဒၣ်စီၤအၤဒၣ်ဒီးနီၢ်အံၤအူ ဒ်သိးဒီးကပၢဒီးကပၢဟီၣ်ခိၣ်လီၤ. ဒီးဒ်န့ၣ်အသိးကစၢ်ယွၤဟ့ၣ်လီၤအဝဲသ့ၣ်တၢ်စိတၢ်ကမီၤတခါအံၤန့ၣ် အဝဲသ့ၣ်တဖၣ်န့ၣ် တမၤလၢပှဲၤဝဲဒၣ်ဘၣ်. အဝဲသ့ၣ်တဖၣ်တဒိကနၣ်ကစၢ်ယွၤအကလုၢ်ဒီး အဝဲသ့ၣ်တဖၣ်ဖဲလၢအဝဲသ့ၣ်တဖၣ်လဲၤအီၣ်ဘၣ်သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢတထံၣ်န့ၣ် အဝဲသ့ၣ်တဖၣ်အမဲာ်အိးထီၣ်အသး ဒီးပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် တဒိကနၣ်ကစၢ်ယွၤအကလုၢ်အဃိသတးဒီး ကစၢ်ယွၤ ဘၣ်ယိၣ်ဝဲဒၣ်လၢအဝဲသ့ၣ်တဖၣ်ကလဲၤဟံးန့ၢ်ကဒီးသ့ၣ်တၢ်မူအသၣ် ဒီးမူဝဲဒၣ်လီၤထူလီၤယိာ်ဒီးပူထီၣ်က့ၤကစၢ်ယွၤန့ၣ်လီၤ. အဃိဒီးပကထံၣ်ဘၣ်လၢကစၢ်ယွၤဟီထီၣ်ကွံာ်အဝဲသ့ၣ်တဖၣ်လၢဟ့ၣ်ဒ့ၣ်တၤသၣ်အလီၢ်န့ၣ်လီၤ. ဒီးဖဲလၢအပူၤကွံာ်န့ၣ် ပကထံၣ်ဘၣ်လၢ Facebook ညါပူၤစ့ၢ်ကီး ပကထံၣ်ဘၣ်လၢပိာ်မုၣ်ဖိသၣ်ဖိတဂၤ အဝဲခီဖျိလၢအပၢ်မၤအၢမၤနးအဝဲသ့ၣ် ဒီးအဝဲဒီးအမိၢ်ဒီးအပုၢ်ဖိသ့ၣ်တဖၣ်အဃိသတးန့ၣ် ပကထံၣ်ဘၣ်လၢအဝဲတဲဖျါထီၣ်ဝဲဒၣ်လၢအပၢ်အခဲအံၤန့ၣ်ဖီၣ်ဆူၣ်အမိၢ် ဒီးဒ်န့ၣ်အသိးဖီၣ်ဃာ်အပုၢ်ဒ့ဖိသ့ၣ်တဖၣ်န့ၣ်လီၤ. အဝဲဃ့ဝဲဒၣ်ဒ်သိးဒီးအပၢ်ကပျၢ်လီၤကွံာ်ဝဲဒၣ်အမိၢ်ဒီးအပုၢ်သ့ၣ်တဖၣ်န့ၣ်လီၤ. အဝဲလၢအတခီန့ၣ်တဲဝဲဒၣ်လၢအပၢ်မၤအၢမၤနးအီၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢအပၢ်တကပၤအီၤန့ၣ် အပၢ်အီၤန့ၣ်တဲအီၤလၢ တဲဝဲဒၣ်လၢအဖိမုၣ်တဂၤအံၤန့ၣ် မ့ၢ်ပှၤလၢအဖျိးစိ, ဒီးအဝဲလဲၤမၤလိတၢ်လၢကီၢ်အမဲရကၤ ဒီးဟဲက့ၤမၤန့ၢ်တၢ်လၤတၢ်ကပီၤသ့ၣ်တဖၣ်အဃိန့ၣ် ဖိမုၣ်တဂၤအံၤ လၢအဝဲသ့ၣ်တဖၣ်ဟံၣ်ဖိဃီဖိအဂီၢ် ဒီးအပှၤကလုာ်အဂီၢ်န့ၣ် မ့ၢ်တၢ်လၤတၢ်ကပီၤအဃိသတးန့ၣ် ဖဲလၢဖိမုၣ်တဂၤအံၤန့ၣ် ဟဲက့ၤဝဲဒၣ်လၢအမဲရကၤခါန့ၣ် အဝဲ ဒ်အမ့ၢ်ပှၤကဲဒိၣ်တဂၤအသိးန့ၣ် အဝဲဟ့ၣ်လီၤဝဲဒၣ် တၢ်ဖံးတၢ်မၤတနီၤ ဒ်သိးဒီးအဖိမုၣ်တဂၤအံၤ ကပၢဝဲဒၣ် ဒီးကမၤဝဲဒၣ်အတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ပကထံၣ်ဘၣ်လၢ ဖိမုၣ်ဒီးပၢ်ခံဂၤအဘၢၣ်စၢၤန့ၣ် မ့ၢ်မတၤဘၣ်လဲၣ် မ့ၢ်မတၤတဘၣ်လဲၣ်ဒုး ပဆၢတဲာ်တဘၣ်ဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ထိၣ်သတြီၤကွၢ်န့ၣ် ပကထံၣ်ဘၣ်လၢဒ်ပၢ်တဂၤအံၤ အဲၣ်ဘၣ်ဖိမုၣ်တဂၤအသိးဒီး ဟ့ၣ်ခီဟ့ၣ်နီၤလီၤဝဲဒၣ်တၢ်စိတၢ်ကမီၤလၢဖိမုၣ်တဂၤအံၤ ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢဖိမုၣ်တဂၤအံၤ ဖဲလၢအဝဲဟံးထီၣ်ဖီၣ်ထီၣ်တၢ်ဖံးတၢ်မၤ ဒီးဖဲလၢအဝဲ ပကတဲလၢအဝဲအမံၤဖိဒိၣ်လီၤတစဲးခါန့ၣ် ပကထံၣ်ဘၣ်လၢအဝဲပာ်ဖျါထီၣ်ဝဲဒၣ်အပၢ်အတၢ်တဂ့ၤတဘၣ်သ့ၣ်တဖၣ် ဒီးခီဖျိလၢအဝဲဒၣ်အဃိန့ၣ် အဝဲအပၢ်ဒီးဟံၣ်ဖိဃီဖိသ့ၣ်တဖၣ် ဒိးန့ၢ်ဘၣ်တၢ်မဲာ်ဆှးန့ၣ် ပကထံၣ်ဘၣ်လီၤ. အဃိသတးန့ၣ် တဘျီတဘျီန့ၣ် ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် လၢပအိၣ်ဒီးတၢ်စိတၢ်ကမီၤန့ၣ် ပသုတမၤဘၣ်အီၤကလီကလီအဂီၢ်န့ၣ် ပကဘၣ်ပလီၢ်ပသးန့ၣ်လီၤ. ဒီးဒ်န့ၣ်အသိးပကထံၣ်ဘၣ်လၢကစၢ်ယွၤအတၢ်အဲၣ်ခံမံၤတမံၤလၢ အပာ်ဖျါထီၣ်န့ၢ်ပှၤန့ၣ် မ့ၢ်ဝဲဒၣ်လၢပကထံၣ်ဘၣ်လၢ ခီဖျိလၢ နီၢ်အံၤအူဒီးစီၤအၤဒၣ် အဝဲသ့ၣ်တဖၣ်မၤတၢ်ကမၣ် ဒီးကစၢ်ယွၤန့ၣ် ဟီထီၣ်ကွံာ်အဝဲသ့ၣ်တဖၣ်သနာ်က့န့ၣ် ပကထံၣ်ဘၣ်လၢ ကစၢ်ယွၤအတၢ်အဲၣ်န့ၣ် တဆိတ့ၢ်ဝဲဒၣ်ဘၣ်. ပကထံၣ်ဘၣ်လၢကစၢ်ယွၤန့ၣ် အံးထွဲကွၢ်ထွဲ အဝဲသ့ၣ်ထီဘိ တုၤလၢဖိစိၤလံၤစိၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်လၢကစၢ်ယွၤအတၢ်အဲၣ်အံၤန့ၣ် အိၣ်စဲဘူးဒီးအဖိသ့ၣ်တဖၣ်န့ၣ် ပကထံၣ်ဘၣ်န့ၣ်လီၤ. မ့ၢ်တၢ်အဲၣ်လၢအိၣ်စဲဘူးဒီးပှၤထီဘိ လၢအမ့ၢ်ဝဲဒၣ် attached love န့ၣ်လီၤ. ဒ်န့ၣ်အသိးကစၢ်ယွၤအတၢ်အဲၣ်သၢမံၤတမံၤလၢအပာ်ဖျါထီၣ်န့ၢ်ပှၤန့ၣ် ဖဲလၢပှၤအံၣ်စရ့လးဖိသ့ၣ်တဖၣ် ဘၣ်တၢ်ဃုထၢထီၣ် ဒ်အမ့ၢ်ပှၤဃုထၢဖိအသိး ဒ်သိးဒီးကအဲၣ်ကစၢ်ယွၤ ဒီးကဘါထဲကစၢ်ယွၤထဲတဂၤ ဘၣ်ဆၣ်သနာ်က့န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် လဲၤသဒၣ်ကစၢ်ယွၤဒီး ဘှီထီၣ်တၢ်ဂီၤတၢ်ဖီၣ် ဒီးဘါထီၣ်တၢ်ဂီၤတၢ်ဖီၣ်အခါန့ၣ် ပကထံၣ်ဘၣ်လၢ တဒိကနၣ်ကစၢ်ယွၤအကလုၢ်ဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အဲၣ်အဝဲသ့ၣ်ထီဘိ ဒီးပျၢ်ကွံာ်အဝဲသ့ၣ်အတၢ်ကမၣ်ထီဘိလီၤ. တၢ်အံၤန့ၣ်မ့ၢ်ပကထံၣ်ဘၣ်လၢကစၢ်ယွၤအတၢ်အဲၣ်လၢပာ်ဖျါထီၣ်ဝဲဒၣ်လၢ ကွၢ်ကပာ်ကွံာ်ဒီးပျၢ်ကွံာ် ပဝဲသ့ၣ်တဖၣ်ပတၢ်ကမၣ် ဒီးပျၢ်ကွံာ်ပှၤအံၣ်စရ့လးဖိတၢ်ကမၣ် ဒီးအဲၣ်ပှၤ ခီဖျိလၢတၢ်အဲၣ်လၢအိၣ်ဒီးတၢ်ပျၢ်ကွံာ်တၢ်န့ၣ်လီၤ. မ့ၢ်ဝဲဒၣ် forgiving love လၢပဖီခိၣ်န့ၣ်လီၤ. ပကထံၣ်ဘၣ်လၢကစၢ်ယွၤအတၢ်အဲၣ်လွံၢ်မံၤတမံၤလၢအပာ်ဖျါထီၣ်ပှၤန့ၣ် မ့ၢ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်တၢ်မၢကဲကုၢ်အီၤဆူထံဂၤကီၢ်ဂၤအခါဒၣ်လဲာ် ဖဲလၢအဝဲသ့ၣ်တဖၣ်အိၣ်ဒီးတၢ်မုၢ်လၢ် တအိၣ်ဒီးတၢ်မုၢ်လၢ်အခါန့ၣ် ကစၢ်ယွၤဟ့ၣ်အဝဲသ့ၣ်တဖၣ်တၢ်မုၢ်လၢ်လၢ အဝဲသ့ၣ်တဖၣ်မ့ၢ်အိၣ်ဒီးတၢ်ပီၢ်ယၢ်လီၤက့ၤအသး နီၢ်နီၢ်ဒီးမ့ၢ်ဟဲက့ၤဆူကစၢ်ယွၤအအိၣ်န့ၣ် ကစၢ်ယွၤကဟ့ၣ်က့ၤအဝဲသ့ၣ်တဖၣ်အထံအကီၢ်, ကစၢ်ယွၤအိၣ်ဒီးတၢ်အဲၣ်လၢအမ့ၢ်ဝဲဒၣ် မိၢ်က့ၤအဝဲသ့ၣ် ဟ့ၣ်အဝဲသ့ၣ်တၢ်မုၢ်လၢ်လၢအမ့ၢ် hope driven life န့ၣ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ ဒ်ပှၤဟီၣ်ခိၣ်ဖိသ့ၣ်တဖၣ်အသိး ကစၢ်ယွၤနဲၣ်ဖျါထီၣ်တၢ်အဲၣ်အကလုာ်ကလုာ်မျိုးမျိုးသနာ်က့န့ၣ် အဝဲသ့ၣ်တဖၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်မ့ၢ်ဂ့ၤ, ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်မ့ၢ်ဂ့ၤန့ၣ် ပလဲၤကပာ်ကွံာ်ဘၣ်ကစၢ်ယွၤအတၢ်အဲၣ်န့ၣ်လီၤ. ဒီးဒ်န့ၣ်အသိးလၢလံာ်စီဆှံအသီစ့ၢ်ကီး ပာ်ဖျါထီၣ်န့ၢ်ပှၤကစၢ်ယွၤအတၢ်အဲၣ် ကစၢ်ခရံာ်အတၢ်အဲၣ်သ့ၣ်တဖၣ်န့ၣ်လီၤ. ကစၢ်ယွၤအဝဲအဲၣ်ပဝဲဒၣ်ပှၤဟီၣ်ခိၣ်ဖိ, ဒီးဟ့ၣ်လီၤဝဲဒၣ်အဖိခွါထဲတဂၤဃီလၢပဂီၢ်န့ၣ်လီၤ. ဒ်ဖုကပခွါယသးဝံၣ်န့ၢ်ပှၤတၢ်အသိး, ပကထံၣ်ဘၣ်လၢကစၢ်ယွၤ ကစၢ်ခရံာ် ဟဲလီၤလၢဟီၣ်ခိၣ်ချၢဒီးအဝဲတူၢ်တၢ်လၢပဂီၢ်န့ၣ်လီၤ. ပကထံၣ်ဘၣ်ကစၢ်ခရံာ်အတၢ်အဲၣ်လၢအတူၢ်တၢ်လၢပဂီၢ် sacrificial love လၢပဂီၢ်န့ၣ်လီၤ. ဒ်န့ၣ်အသိး ဖဲလၢကစၢ်ခရံာ်အဝဲ ဟဲလီၤလၢဟီၣ်ခိၣ်ချၢန့ၣ် အဝဲဟဲဟံးန့ၢ်ဝဲဒၣ် ပှၤဟီၣ်ခိၣ်ဖိအက့ၢ်အဂီၤ, ဒီးအိၣ်မူဒ်ပှၤဟီၣ်ခိၣ်ဖိတဂၤအသိး, ဒီးအဝဲကဲထီၣ်တၢ်တမံၤဃီဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ်, အဝဲနဲၣ်ဖျါထီၣ်ဝဲဒၣ် အတၢ်တမံၤဃီဒီးပှၤအဃိသတးန့ၣ် အဝဲနဲၣ်ဖျါထီၣ်ဝဲဒၣ် incarnated love လီၤ. ကဲထီၣ်တၢ်တမံၤဃီလၢပှၤဟီၣ်ခိၣ်ဖိသ့ၣ်တဖၣ်အသိး, အဝဲနဲၣ်ဖျါထီၣ်ဝဲဒၣ်တၢ်အဲၣ်ဒီးတူၢ်ဆါခီၣ်ဆါအသးလၢပဂီၢ်န့ၣ်လီၤ. ဒီးသၢမံၤတမံၤလၢလံာ်စီဆှံအသီပာ်ဖျါထီၣ်န့ၢ်ပှၤ ခီဖျိလၢ စီၤပီလူးအဝဲနဲၣ်ဖျါထီၣ်န့ၢ်ပှၤ ဒ်သိးဒီးပဝဲသ့ၣ်တဖၣ် လၢပတၢ်ဘၣ်ထွဲလိာ်သးပူၤ ပကအိၣ်ဒီးတၢ်အဲၣ်တၢ်ကွံလၢတဂၤဒီးတဂၤအဖီခိၣ် လၢပဘၢၣ်ကဝီၤပူၤ ပကနဲၣ်ဖျါထီၣ်တၢ်အဲၣ်တၢ်ကွံအဂီၢ်န့ၣ် ဖဲလၢ 1 ကရံၣ်သူးအဆၢဒိၣ် 13 အဆၢဖိ 4 တုၤ 8 န့ၣ် အဝဲဟ့ၣ်ပှၤတၢ်အဲၣ်လၢပကဘၣ်မၤလၢပဘၢၣ်ကဝီၤအပူၤလၢအမ့ၢ် love in community န့ၣ်လီၤ. ပကဘၣ်အိၣ်ဒီးတၢ်အဲၣ်တၢ်ကွံန့ၣ် ဝံသးစူၤတၢ်ဃဲးဃဲးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်သးကဖၢလၢၤဘၣ်, တပာ်အသးထီၣ်ထီဘၣ်, ဒီးဝံသးစူၤတၢ်ခဲလၢာ်ဒီးအသးတဒိၣ်ထီၣ်ဘၣ်တၢ်န့ၣ်လီၤ. အဃိသတးဒီးပကထံၣ်ဘၣ်လၢကစၢ်ခရံာ် ဒီးကစၢ်ယွၤသိၣ်လိပှၤလၢ ဒီးဒုးနဲၣ်ပှၤတၢ်အဲၣ်သ့ၣ်တဖၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဟ့ၣ်ဆၢက့ၤလၢတၢ်အဲၣ်ဆူကစၢ်ယွၤအအိၣ်, ဒ်န့ၣ်အသိး ပကဘၣ်သိၣ်လိနဲၣ်ယုာ်က့ၤပဖိပလံၤသ့ၣ်တဖၣ် ဒ်သိးဒီးကအဲၣ်ဆၢက့ၤကစၢ်ယွၤလၢအမ့ၢ်တၢ်အဲၣ်တၢ်ကွံကစၢ်န့ၣ်လီၤ. ဒီးဖဲယိၤၡူအဆၢဒိၣ် 23 အဆၢဖိ 11 န့ၣ် တဲဘၣ်ပှၤလၢ ပလီၢ်သုသးသပှၢ်တၢၢ် ဒ်သိးသုကအဲၣ်ယွၤသုကစၢ်န့ၣ်တက့ၢ်. ဒ်တၢ်ဂ့ၢ်လၢထးပမၤလိတ့ၢ်ဘၣ်အသိးန့ၣ် တၢ်အဲၣ်တၢ်ကွံလၢကစၢ်ယွၤဟ့ၣ်လီၤပှၤန့ၣ် ပကဘၣ်မူထွဲမၤထွဲ ဒီးအဲၣ်ဆၢက့ၤကစၢ်ယွၤလၢအမ့ၢ်တၢ်အဲၣ်တၢ်ကွံကစၢ်န့ၣ်လီၤ. ခံဘီတဘီန့ၣ်မ့ၢ်ဝဲဒၣ် ပကဘၣ်အဲၣ်လီၤပသး, ဒီးဒ်န့ၣ်အသိး ပကဘၣ်အဲၣ်ပှၤလၢပဃၢၤဒီးအဲၣ်လိာ်ကွံလိာ်ပသးသကိးသကိးန့ၣ်လီၤ. 1 ကရံၣ်သူး အဆၢဒိၣ် 6 အဆၢဖိ 19 တုၤ 20 စံးဘၣ်ပှၤ, သုနီၢ်ခိမ့ၢ်တၢ်လုၢ်အဟံၣ် ဘၣ်ဃးဒီးသးစီဆှံအိၣ်လၢသုပူၤ, လၢသုန့ၢ်လၢယွၤ, ဒီးသုတမ့ၢ်ဘၣ်သုတၢ်ဒၣ်သုဝဲဘၣ်န့ၣ် မ့ၢ်သုတသ့ၣ်ညါဘၣ်ဧါ. အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ပကဘၣ်သိၣ်လိနဲၣ်ယုာ်ပဖိပလံၤသ့ၣ်တဖၣ်လၢ ပနီၢ်ခိအံၤန့ၣ် တမ့ၢ်ပကစၢ်ဒၣ်ပဝဲဘၣ်. ပနီၢ်ခိအံၤန့ၣ် မ့ၢ်ဝဲဒၣ်ယွၤအတၢ်လုၢ်ဟံၣ်လီၤ. အဃိသတးန့ၣ် ပကဘၣ်ပာ်စီဆှံပနီၢ်ခိ, ပကဘၣ်ပာ်ကဆှဲကဆှီ မၤကဆှဲကဆှီပနီၢ်ခိန့ၣ်လီၤ. ဒ်န့ၣ်အသိး ပကဘၣ်အံးထွဲကွၢ်ထွဲပနီၢ်ခိ, ဒီးဒ်န့ၣ်အသိးပနီၢ်ခိအံၤ ဒ်သိးဒီးကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပဝဲအဂီၢ်န့ၣ် ပကဘၣ် လုၢ်ထံလုၢ်နိလၢအဆ့ၣ်မး တနီၤနီၤဖိသၣ်သ့ၣ်တဖၣ်န့ၣ် တအဲၣ်ဒိးလုၢ်ထံဘၣ်. အဃိသတးန့ၣ် ပကသဆၣ်ထီၣ်အခံလၢ ပနီၢ်ခိအံၤ မ့ၢ်ဝဲဒၣ်ကစၢ်ယွၤအတၢ်လုၢ်ဟံၣ်, ပကဘၣ်ပာ်ကဆှဲကဆှီအီၤ, မၤကဆှဲကဆှီအီၤ ဒ်န့ၣ်အသိး တနီၤနီၤန့ၣ် အဲၣ်ဒိးအီၣ်တၢ်အီၣ်တၢ်အီလၢတကြၢးဒီးတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ်လီၤ. အဃိသတးဒီး ပကနဲၣ်လိအဝဲသ့ၣ်တဖၣ်လၢ ကအီၣ်တၢ်အီၣ်တၢ်အီလၢအကြၢးဒီးအနီၢ်ခိ, ဒီးဒ်န့ၣ်အသိး တၢ်ဒိးတၢ်လၣ် တၢ်သူတၢ်သၣ်သ့ၣ်တဖၣ်လၢအကြၢးဒီးတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် ကအီၣ်ဝဲအဂီၢ်န့ၣ် အလီၢ်အိၣ်လၢပကဘၣ်နဲၣ်လိအဝဲသ့ၣ်တဖၣ်န့ၣ်လီၤ. လၢဟံၣ်ပဖိဒိၣ်စၢ်လံၤသ့ၣ်တဖၣ်န့ၣ် ပမ့ၢ်တဲအီၤလၢတၢ်အီၣ်နီၢ်ကိၣ်သ့ၣ်တဖၣ်န့ၣ် တဂ့ၤလၢတၢ်အိၣ်ဆူၣ်အိၣ်ချ့ဘၣ်န့ၣ် အဝဲသ့ၣ်တဖၣ်တကနၣ်ဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်သရၣ်သရၣ်မုၣ်လၢကၠိမ့ၢ်တဲဘၣ်အဝဲသ့ၣ်န့ၣ်တဖၣ်န့ၣ် အဝဲသ့ၣ်တဖၣ်ကနၣ်ဝဲဒၣ်န့ၣ်လီၤ. ဖဲလၢယဖိဒိၣ်သ့ၣ်တဖၣ်ဆံးအခါန့ၣ် အဝဲသ့ၣ်တဖၣ်မ့ၢ်ဃ့အီၣ်ကိၣ်လၢတၢ်တကြၢးဒီးတၢ်အိၣ်ဆူၣ်အိၣ်ချ့သ့ၣ်တဖၣ်န့ၣ် ပတဲဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်တကနၣ်ဝဲဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢသရၣ်သရၣ်မုၣ်သ့ၣ်တဖၣ် သိၣ်လိသီလိအီၤလၢကၠိအဃိသတးန့ၣ် အဝဲသ့ၣ်တဖၣ်ဟဲက့ၤလၢဟံၣ်ဒီးတဲလီၤသး မ့ၢ်အီၣ်တၢ်ဝဲန့ၣ် တၢ်ဝဲန့ၣ်နတဘၣ်အီၣ်ဧိၤ, တၢ်ဝဲန့ၣ်တကြၢးအီၣ်ဧိၤနီၤ, တၢ်ဝဲန့ၣ်မ့ၢ်အီၣ်န့ၣ် သရၣ်မုၣ်တဲပှၤလီၤကဲလီၤတၢ်ဆူးတၢ်ဆါသ့လီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် တအီၣ်ဝဲဒၣ်ဘၣ်နီၤ. ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် ဒိကနၣ်သရၣ်သရၣ်မုၣ်သ့ၣ်တဖၣ်အကလုၢ်လၢကၠိမ့ၢ်ဂ့ၤ, ဒီးဒ်န့ၣ်အသိး ဒိကနၣ်သရၣ်သရၣ်မုၣ်အကလုၢ်လၢအိၣ်ဘှံးနံၤတၢ်မၤလိကၠိအကလုၢ်န့ၣ် အဝဲသ့ၣ်တဖၣ်ဒိကနၣ်ဝဲအဃိသတးန့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်သိၣ်လိနဲၣ်ယုာ်ဖိသ့ၣ်တဖၣ် ဒ်သိးဒီးကပာ်အနီၢ်ခိလၢတၢ်ကဆှဲကဆှီ ဒီးကအီၣ်တၢ်အီၣ်တၢ်အီလၢအဂ့ၤ ဒ်သိးဒီးအနီၢ်ခိကအိၣ်ဆူၣ်အိၣ်ချ့အဂီၢ်န့ၣ်လီၤ. ဒ်သိးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ပကဘၣ်သိၣ်လိနဲၣ်ယုာ်အဝဲသ့ၣ်တဖၣ်လၢအနီၢ်ခိအံၤန့ၣ် ကပာ်စီဆှံဝဲလၢအမ့ၢ်ယွၤတၢ်လုၢ်ဟံၣ် ဒီးဒ်သိးတမၤတရီတပါဘၣ် ယွၤအတၢ်လုၢ်ဟံၣ်အဂီၢ်န့ၣ်လီၤ. ဒ်န့ၣ်အသိးပကဟ့ၣ်ဂံၢ်ဟ့ၣ်ဘါဘၣ်အဝဲသ့ၣ်တဖၣ်လၢအဝဲသ့ၣ်တဖၣ် ကအံးထွဲကွၢ်ထွဲအနီၢ်ခိဂ့ၤဂ့ၤဘၣ်ဘၣ် ဒီးဒ်သိးဒီးကလဲၤကပာ်ကွံာ် ဒ်သိးဒီးသုတလဲၤကပာ်ဘၣ်တၢ်သိၣ်တၢ်သီလၢ တဂ့ၤတဘၣ်သ့ၣ်တဖၣ်အဂီၢ်န့ၣ်လီၤ. ဒီးဒ်န့ၣ်အသိးပကဟ့ၣ်ပလီၢ်ပှၤလၢပဃၢၤသ့ၣ်တဖၣ်လၢပမ့ၢ်ထံၣ်အဝဲသ့ၣ်တဖၣ် မၤတၢ်အၢတၢ်သီသ့ၣ်တဖၣ်လၢတကြၢးတဘၣ်ဒီးအဝဲသ့ၣ်တဖၣ်အနီၢ်ခိန့ၣ် အလီၢ်အိၣ်လၢပကဟ့ၣ်ပလီၢ်အဝဲသ့ၣ်တဖၣ်ဒ်သိးသုတမၤအဂီၢ်န့ၣ်လီၤ. ဒ်န့ၣ်အသိးပနီၢ်ကစၢ်ဒၣ်ပဝဲစ့ၢ်ကီး ပကပာ်လုၢ်ပာ်ပှ့ၤက့ၤပသးလၢပနီၢ်ခိအံၤန့ၣ် မ့ၢ်ဝဲဒၣ်ယွၤအတၢ်လုၢ်ဟံၣ် ပကပာ်စီဆှံလၢယွၤအဂီၢ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး ယိၤဟၣ်အဆၢဒိၣ် 13 အဆၢဖိ 34 စံးဝဲဒၣ်, ယဟ့ၣ်သုလၢတၢ်မၤလိာ်အသီတထံၣ်, ဒ်သိးဒီးသုကအဲၣ်လိာ်ကွံလိာ်သကိးသကိးသုသးဒ်ယအဲၣ်သုအသိး, ဒ်သိးဒီးသုကအဲၣ်လိာ်ကွံလိာ်သုသးသကိးသကိးလီၤ. တဘျီတဘျီန့ၣ် ပအဲၣ်ထဲဒၣ်ပနီၢ်ခိနီၢ်ကစၢ်လီၤ. ပတအဲၣ်ဒိးအဲၣ်ပှၤဂၤဘၣ်န့ၣ် အိၣ်ဝဲဒၣ်န့ၣ်လီၤ. ဒီးဒ်လံာ်စီဆှံတဆၢအံၤစံးဘၣ်ပှၤအသိး, ဒ်ကစၢ်ယွၤအဲၣ်ပှၤ ကစၢ်ခရံာ်အဲၣ်ပှၤအသိးန့ၣ် ပဝဲသ့ၣ်တဖၣ်ပကဘၣ်အဲၣ်ဆၢက့ၤကစၢ်, ဒ်န့ၣ်အသိး ပကဘၣ်အဲၣ်ပှၤလၢပဃၢၤန့ၣ်လီၤ. တဘျီန့ၣ် ပိာ်မုၣ်ဖိအိၣ်ဝဲဒၣ်တဂၤန့ၣ်လီၤ. ပကထံၣ်ဘၣ်လၢအဝဲအတၢ်ဖံးတၢ်မၤန့ၣ် မ့ၢ်တၢ်ဖံးတၢ်မၤလၢအဂ့ၤအဃိသတးဒီး အဝဲအဟံၣ်ဖိဃီဖိသ့ၣ်တဖၣ်န့ၣ် အိၣ်ဘၣ်ဝဲဒၣ်မုာ်မုာ်န့ၣ်လီၤ. ဒီးဖဲလၢ အဟံၣ်ဖိဃီဖိသ့ၣ်တဖၣ် အိၣ်ဘၣ်ဝဲဒၣ်ဂ့ၤဂ့ၤဒီးအမိၢ်န့ၣ် အဝဲမၤအီၣ်တၢ်ဖံးတၢ်မၤလၢ ဟ့ၣ်လီၤကျိၣ်စ့လၢစ့အအံၤန့ၣ်လီၤ. ဘၣ်ဆၣ်သနာ်က့န့ၣ် ဒ်အမ့ၢ်ပှၤလၢအိၣ်ဒီးကျိၣ်စ့အသိးန့ၣ် အဝဲအိၣ်ဒီးတၢ်ပာ်ထီၣ်ထီအသးဒိၣ်မးန့ၣ်လီၤ. ဖဲလၢပှၤဖှီၣ်ဖိယာ်ဖိသ့ၣ်တဖၣ်မ့ၢ်ဟဲဃ့အီၤတိၢ်န့ၣ် အဝဲတဲအၢတဲသီဝဲတဲဆါဝံၤမး အဝဲဟ့ၣ်လီၤဝဲဒၣ်တိၢ်န့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢ ပှၤအိၣ်လၢ ကျဲပူၤသ့ၣ်တဖၣ်ဖဲန့ၣ်န့ၣ် ကွၢ်အဝဲသ့ၣ်တဖၣ်န့ၣ် တသ့လိၤလၢၤဘၣ်န့ၣ်လီၤ. မ့ၢ်လၢအဝဲကတိၤတၢ် ကတိၤဆါပှၤအဃိန့ၣ်လီၤ. အဃိသတးန့ၣ် တနံၤန့ၣ် ဖဲလၢအဖိမုၣ်တဂၤအံၤ ဟဲက့ၤလၢတၢ်မၤလၢမုၢ်နၤအကတီၢ်န့ၣ် ပှၤတဖုန့ၣ် မၤ ဟံးဂုာ်ဆူၣ်ပျိဆူၣ်အတၢ်ထူးတၢ်တီၤသ့ၣ်တဖၣ် အထူစ့သ့ၣ်တဖၣ်ဒီးမၤသံအီၤန့ၣ်လီၤ. အဃိသတးဒီးပကထံၣ်ဘၣ်လၢ ဟံၣ်ဃီဒူၣ်ထၢတဒူၣ်အံၤန့ၣ် ဖဲလၢအိၣ်လၢပှၤသိၣ်ပှၤကျါန့ၣ် အဝဲသ့ၣ်တဖၣ်မ့ၢ် အိၣ်ဘၣ်ဂ့ၤဂ့ၤဘၣ်ဘၣ် ဘၣ်ဆၣ်သနာ်က့န့ၣ် ခီဖျိလၢ အိၣ်ဒၣ်အတၢ်ဒီး တမၤစၢၤပှၤဘၣ်ဆၣ်သနာ်က့န့ၣ် ခီဖျိလၢဟံးန့ၢ်စ့အအ့ၣ် ဒီးဒ်န့ၣ်အသိးကတိၤဆါပှၤအဃိသတးန့ၣ် အဝဲသ့ၣ်တဖၣ် အတၢ်အဟံၣ်ဖိဃီဖိန့ၣ် ဘၣ်ကီဘၣ်ခဲဝဲဒၣ်န့ၣ် ပကထံၣ်ဘၣ်ဝဲန့ၣ်လီၤ. အဃိသတးဒီး ဖဲလၢပအိၣ်မူသကိးလၢပ ပှၤလၢပဃၢၤန့ၣ် ပကအိၣ်ဒီးတၢ်အဲၣ်လိာ်ကွံလိာ်သကိးပသးအဂီၢ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒ်န့ၣ်အသိးဖိသၣ်သ့ၣ်တဖၣ်စ့ၢ်ကီး ပကဘၣ်သိၣ်လိနဲၣ်ယုၤဝဲသ့ၣ်တဖၣ် လၢကၠိလၢကီၢ်စ့ၢ်ကီး ဒ်သိးဒီးကအိၣ်ဒီးတၢ်အဲၣ်လိာ်ကွံလိာ်သးန့ၣ်လီၤ. ပကထံၣ်ဘၣ်အါဒၣ်တက့ၢ်လၢ ပမ့ၢ်ကွၢ်လၢတၢ်ဂီၤမူန့ၣ် ပကထံၣ်ဘၣ်လၢ ပှၤကဲဒိၣ်အဖိအလံၤသ့ၣ်တဖၣ်န့ၣ် အဝဲသ့ၣ်တဖၣ်အိၣ်ဒီးတံၤသကိးသ့ၣ်တဖၣ်, ဒီးအဝဲသ့ၣ်တဖၣ်မ့ၢ်ကွၢ်ပှၤတလိၤတဂၤဂၤန့ၣ် အဝဲသ့ၣ်တဖၣ်လဲၤဘၣ်အၢမၤနးဖိဒံဖိသၣ်လၢကွၢ်ဝဲတလိၤဒီး ဖိသၣ်တဂၤန့ၣ် ဘၣ်တူၢ်ခီၣ်ဘၣ်တၢ်တူၢ်ဆါအသးန့ၣ်လီၤ. ဒီးဒ်န့ၣ်အသိးလၢပကထံၣ်ဘၣ်လၢ ပကီၢ်ပယီၤပူၤစ့ၢ်ကီး လၢ line ဖီခိၣ် ပကထံၣ်ဘၣ်လၢ ပိာ်မုၣ်ဖိသၣ်ဖိသ့ၣ်တဖၣ်မ့ၢ်ဂ့ၤ, ပိာ်ခွါဖိသၣ်ဖိသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ် လၢအကရူၢ်ဒၣ်ဝဲန့ၣ် အဝဲသ့ၣ်တဖၣ်မၤနၢၤမၤထး ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီး တၢ်သ့ၣ်တဖၣ်အံၤန့ၣ် ဒ်သိးဒီးပဖိပလံၤသ့ၣ်တဖၣ် သုတအိၣ်ထီၣ် သုတကဲထီၣ်တဂ့ၤအဂီၢ်န့ၣ် ပကဘၣ်သိၣ်လိနဲၣ်ယုၤဝဲသ့ၣ် ဒ်သိးသုတကဲထီၣ်ဘၣ်ပှၤလၢအမၤနၢၤမၤထးပှၤတဂ့ၤ, ဒ်န့ၣ်အသိး သုတခီၣ်ဘၣ်တဂ့ၤအဂီၢ်န့ၣ် အလီၢ်လၢပကသိၣ်လိနဲၣ်ယုၤအဝဲသ့ၣ်တဖၣ်န့ၣ်လီၤ. ဒ်န့ၣ်အသိး အဝဲသ့ၣ်တဖၣ်မ့ၢ်ထံၣ်ဘၣ်ဝဲဒၣ်လၢ ပှၤဘၣ်တၢ်မၤနၢၤမၤထးလံန့ၣ် ဒ်သိးဒီးအဝဲသ့ၣ်တဖၣ် ကသ့ဘိးဘၣ်သ့ၣ်ညါက့ၤဆူ ပှၤသးပှၢ်သူၣ်က့သးပှၢ် မိၢ်ပၢ်သရၣ်သမါသ့ၣ်တဖၣ်အိၣ်စ့ၢ်ကီး ပကဘၣ်ဟ့ၣ်ပလီၢ်အဝဲသ့ၣ်တဖၣ်န့ၣ်လီၤ. ပကထံၣ်ဘၣ်လၢ 1 ကရံၣ်သူးအဆၢဒိၣ် 12 အဆၢဖိ 27 န့ၣ် ပကထံၣ်ဘၣ်ဝဲဒၣ်လၢ ဒီးသုမ့ၢ်ခရံာ်အနီၢ်ခိဒီးအက့ၢ်အဂီၤစုာ်စုာ်လီၤ. ဒ်ပမ့ၢ်ခရံာ်အက့ၢ်အဂီၤတဂၤတမံၤစုာ်စုာ်လၢခရံာ်အနီၢ်ခိအပူၤအသိးန့ၣ် ပကအဲၣ်လိာ်ကွံလိာ်သကိးပသး, ပကပာ်ဖှိၣ်မၤသကိးတၢ်ဒီး ပပှၤကလုာ် ပကပာ်ဖှိၣ်မၤသကိးတၢ်အဂီၢ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒ်ပမ့ၢ်ခရံာ်အနီၢ်ခိအသိးန့ၣ် ပကဘၣ်အိၣ်ဒီး ပကဘၣ်ပာ်ဖှိၣ်မၤသကိးတၢ်န့ၣ်လီၤ. ပမ့ၢ်ကွၢ် Mother Teresa အဝဲလၢပှၤဂၤအဂီၢ်န့ၣ် အဝဲဟ့ၣ်လီၤဝဲဒၣ်အသးလၢာ်လၢာ်ဆ့ဆ့န့ၣ်လီၤ. ပကထံၣ်ဘၣ်လၢအဝဲ ဖဲလၢ Pope အဝဲ ရဟန်းမင်းကြီး အဝဲဟဲအိၣ်သကိးအီၤန့ၣ် ဟ့ၣ်လီၤအီၤလၢသိလ့ၣ်တခိၣ်လီၤ. ဘၣ်ဆၣ်သနာ်က့န့ၣ် သိလ့ၣ်အံၤန့ၣ် အဝဲတသူဝဲဒၣ်လၢအဂီၢ်ဘၣ်, ဆါလီၤကွံာ်ဝဲ, ဒီးအဝဲဟ့ၣ်လီၤဝဲဒၣ်လၢ ပှၤဆူးပှၤဆါသ့ၣ်တဖၣ် ပှၤဖှီၣ်ဖိယာ်ဖိသ့ၣ်တဖၣ်အဂီၢ်န့ၣ်လီၤ. ဒီးဒ်န့ၣ်အသိး ဖဲလၢအဝဲမၤန့ၢ် Nobel Prize အခါစ့ၢ်ကီးန့ၣ် တိၢ်လၢအဝဲမၤန့ၢ်ဝဲသ့ၣ်တဖၣ်န့ၣ် အဝဲဟ့ၣ်လီၤဝဲဒၣ်ဆူပှၤဖှီၣ်ဖိယာ်ဖိ ပှၤလိၣ်ဘၣ်တၢ်မၤစၢၤအအိၣ်န့ၣ်လီၤ. ဒီးခီဖျိလၢအဝဲမၤန့ၢ် Nobel Prize အဃိသတးန့ၣ် ဖဲလၢပှၤကမၤလၤကပီၤအီၤအဂီၢ်န့ၣ် ပှၤကတဲာ်ကတီၤသးအခါန့ၣ် အဝဲလဲၤတဲပှၤမ့ၢ်လၢ တၢ်လၢာ်ဘူၣ်လၢာ်စ့လၢသုကမၤလၤကပီၤယၤန့ၣ် ဟ့ၣ်စးခီယၤ, တလိၣ်လၢသုမၤလၤကပီၤယၤဘၣ်. ဒီးဒ်အဝဲတဲဝဲဒၣ်အသိးဒီး ပှၤဟ့ၣ်မၤလၤကပီၤအီၤ တိၢ်လၢ ပှၤဟ့ၣ်အီၤတိၢ်လၢပှၤကမၤလၤကပီၤအီၤ ဒီးအဝဲသူကွံာ်ဝဲဒၣ်လၢပှၤလၢဘၣ်ကီဘၣ်ခဲသ့ၣ်တဖၣ်အဂီၢ်န့ၣ်လီၤ. ဒီးဒ်တၢ်သးဝံၣ်တယုၢ်အိၣ်ဝဲဒၣ်စံးဝဲဒၣ်အသိး နၤခဲလၢာ်ယၤနီတစဲး အသိးန့ၣ် ပကထံၣ်ဘၣ်လၢ Mother Teresa အံၤစ့ၢ်ကီး လၢပှၤဂၤအဂီၢ်ခဲလၢာ် လၢအဝဲအဂီၢ်န့ၣ် နီတစဲးန့ၣ်လီၤ. အဝဲအဲၣ်ဝဲဒၣ်ပှၤလၢအခိၣ်အဃၢၤ ဒီးမၤစၢၤဝဲဒၣ်အဂ့ၤကတၢၢ်န့ၣ်လီၤ. ဒီးပကထံၣ်ဘၣ်လၢတဘျီန့ၣ် ဖဲလၢအဝဲ အံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်အခါန့ၣ် ထံၣ်ဝဲဒၣ်လၢတၢ်ကသံၣ်ကသီသ့ၣ်တဖၣ်လၢာ် ဒီးပှၤဖှီၣ်ဖိယာ်ဖိသ့ၣ်တဖၣ်အဂီၢ် တၢ်အီၣ်တၢ်အီသ့ၣ်တဖၣ်တအိၣ်လၢၤအခါန့ၣ် အဝဲလဲၤဝဲဒၣ်ဆူကျးပူၤဒီး လဲၤဟံးန့ၢ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ် ဒီးကသံၣ်ကသီသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် အဝဲဆီၣ်လီၤအလံာ်ဒီးလဲၤဝဲဒၣ်ဆူတၢ်မဲာ်ညါလၢ ပှၤကရှဲတိၢ်အလီၢ်န့ၣ်လီၤ. ဒီးဖဲလၢအဝဲလဲၤဝဲဒၣ်အခါန့ၣ် ပကထံၣ်ဘၣ်လၢပှၤဃ့အီၤတိၢ်ဒီးအဝဲတဲသးတိၢ်တအိၣ်ဘၣ်န့ၣ်လီၤ. ဒီးပှၤတဲအီၤနတိၢ်မ့ၢ်တအိၣ်ဒီးဖဲးဘၣ်, ဘၣ်မနုၤနဘၣ်ဟဲဃ့ဃုန့ၢ်တၢ်လဲၣ်. ဒီးအဝဲတဲဝဲဒၣ် ပှၤမ့ၢ်တရှဲန့ၢ်ယၤတိၢ်န့ၣ် ဒီးယတဟးလီၤဖဲအံၤဘၣ်န့ၣ်လီၤ. ဒီးပကထံၣ်ဘၣ်ဖဲန့ၣ် ပှၤလၢအိၣ်လၢခိၣ်ဃၢၤသ့ၣ်တဖၣ်န့ၣ် သ့ၣ်ညါဝဲဒၣ် Mother Teresa လၢမၤဂ့ၤမၤစၢၤတၢ်အဃိသတးန့ၣ် အဝဲသ့ၣ်တဖၣ်ပာ်ဖှိၣ်ထီၣ်တိၢ်ဒီးအဝဲသ့ၣ်တဖၣ်န့ၣ် ဟ့ၣ်စၢၤဝဲဒၣ် မၤစၢၤဝဲဒၣ် Mother Teresa ဒီးရှဲန့ၢ်ဝဲဒၣ် Mother Teresa အတၢ်ဖိတၢ်လံာ်အပှ့ၤသ့ၣ်တဖၣ်န့ၣ်လီၤ. အဃိသတးဒီးပကထံၣ်ဘၣ်လၢပှၤသ့ၣ်တဖၣ်အံၤန့ၣ် ဒ်အမ့ၢ်ခရံာ်အနီၢ်ခိအက့ၢ်အဂီၤစုာ်စုာ်အသိးန့ၣ် အဝဲသ့ၣ်တဖၣ်ပာ်ဖှိၣ်မၤသကိးတၢ်ဒီး Mother Teresa ဒီးအဝဲသ့ၣ်တဖၣ်မၤစၢၤဘၣ်က့ၤဝဲဒၣ် ပှၤဖှီၣ်ဖိယာ်ဖိဒီးပှၤဆူးပှၤဆါသ့ၣ်တဖၣ်န့ၣ်လီၤ. အဃိသတးဒီးအလီၢ်အိၣ်လၢ ပကဘၣ်အဲၣ်လိာ်ကွံလိာ်သကိး ပကဘၣ်အဲၣ်လီၤပသး ဒီးဒ်န့ၣ်အသိး ပကဘၣ်အဲၣ်လိာ်ကွံလိာ်သကိးပသးပသး ပကဘၣ်အဲၣ်ပှၤလၢပဃၢၤန့ၣ်လီၤ. ဒီးသၢမံၤတမံၤန့ၣ် ပကဘၣ်အဲၣ်ဝဲဒၣ် ကစၢ်ယွၤအတၢ်ဘၣ်တ့သ့ၣ်တဖၣ်န့ၣ်လီၤ. 1 မိၤၡ့အဆၢဒိၣ် 2 အဆၢဖိ 15 စံးဝဲဒၣ်, ဒီးကစၢ်ယွၤဟံးန့ၢ်ပှၤကညီ ဒီးပာ်ဝဲလၢဧဒ့ၣ်အတၤသၣ်အလီၢ်အပူၤ ဒ်သိးအကမၤအီၤဒီးပၢၤအီၤလီၤ. ကစၢ်ယွၤတ့လီၤတၢ်ဝံၤ အဝဲပာ်လီၤဝဲဒၣ်စီၤအၤဒၣ်နီၣ်အံၤအူလၢ ဧဒ့ၣ်တၤသၣ်အလီၢ်အပူၤ ဒ်သိးဒီးကပၢၤဟီၣ်ခိၣ် ကမၤဟီၣ်ခိၣ် ဒီးကအံးထွဲကွၢ်ထွဲဝဲဒၣ်န့ၣ်လီၤ. ဒီးပကထံၣ်ဘၣ်လၢကစၢ်ယွၤတ့လီၤ ပှၤကညီသ့ၣ်တဖၣ် ဆၣ်ဖိကီၢ်ဖိသ့ၣ်တဖၣ် တၢ်မူၤတၢ်ဘှီးသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ထွဲလိာ်အသးန့ၣ်လီၤ. ပကထံၣ်ဘၣ်လၢ 1 မိၤၡ့ အဆၢဒိၣ် 1 အဆၢဖိ 29, 30 န့ၣ်, ဒီးယွၤစံးဝဲဒၣ်, ကွၢ်ကွၢ်, ယဟ့ၣ်တ့ၢ်သုလၢ ဘုဧိၤဟူဧိၤလၢအသၣ်ထီၣ် အသးထီၣ်ဘူၣ်သးအိၣ်လၢဟီၣ်ခိၣ်ချၢ ဒီဘ့ၣ်ညါကိးမံၤဒဲး, ဒီးသ့ၣ်ဧိၤဝၣ်ဧိၤလၢအသးထီၣ်ဒၣ်အသးတဖၣ်န့ၣ် ကိးကလုာ်ဒဲးလီၤ. တၢ်တဖၣ်န့ၣ် ကကဲထီၣ်သုတၢ်အီၣ်လီၤ. ဒီးကယဲၢ်ဆၣ်ဧိၤကီၢ်ဧိၤလၢဟီၣ်ခိၣ်ချၢ, ဒီးကယဲၢ်ထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးကယဲၢ်တၢ်အစွါလၢဟီၣ်ခိၣ်ချၢလၢအအိၣ်ဒီးအသးသမူတဖၣ်မူန့ၣ် ယဟ့ၣ်တ့ၢ်အီၤ နီၣ်ဧိၤမံၤဧိၤကိးကလုာ်ဒဲးလၢတၢ်အီၣ်အဂီၢ်န့ၣ်လီၤ. ပကထံၣ်ဘၣ်လၢကစၢ်ယွၤအိၣ်ဒီးတၢ်ကတဲာ်ကတီၤသး လၢပှၤကညီသ့ၣ်တဖၣ်ကအီၣ်အဂီၢ်န့ၣ် မၤပာ်လီၤဝဲဒၣ် ကတဲာ်ကတီၤဝဲဒၣ် ဒ်န့ၣ်အသိး ထိၣ်ဖိလံၣ်ဖိသ့ၣ်တဖၣ်ကအီၣ်အဂီၢ်စ့ၢ်ကီး ကစၢ်ယွၤပာ်လီၤဝဲဒၣ်န့ၣ်လီၤ. အဃိသတးဒီးပကထံၣ်ဘၣ်လၢ သ့ၣ်မုၢ်ဝၣ်ထီသ့ၣ်တဖၣ်လၢ ပှၤကညီသ့ၣ်တဖၣ် ကအိၣ်ကဒုအဂီၢ်မ့ၢ်ဂ့ၤ, ကသူကစွဲအဂီၢ်မ့ၢ်ဂ့ၤ, လၢပှၢ်ပူၤန့ၣ် ပကထံၣ်ဘၣ်လၢအဝဲသ့ၣ်တဖၣ် ခီဖျိလၢ ကျီတဲာ် လဲၤကူၣ်လီၤသ့ၣ်သ့ၣ်တဖၣ် သ့ၣ်မုၢ်ဝၣ်ထီသ့ၣ်တဖၣ်အဃိသတးန့ၣ်, သ့ၣ်မုၢ်ဝၣ်ထီသ့ၣ်တဖၣ်လၢအဟ့ၣ်ထီၣ်ကလံၤလၢအဆှံသ့ၣ်တဖၣ်, သ့ၣ်မုၢ်ဝၣ်ထီလၢအဂံၢ်သ့ၣ်တဖၣ်လၢအဂၢၢ်က့ၤထံသ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ်အဃိသတးန့ၣ် ပကထံၣ်ဘၣ်လၢကစၢၢ်ကလိကျါသ့ၣ်တဖၣ်န့ၣ် ဟီၣ်ခိၣ်လီၤလးသ့ၣ်တဖၣ်, ဒီးပကထံၣ်ဘၣ်ကလံၤမုၢ်သီၣ်ဂီၤသ့ၣ်တဖၣ်တဘၣ်လီၢ်ဘၣ်စး, ဒီးပဟီၣ်ခိၣ်ဖျၢၣ်အံၤန့ၣ် ပကထံၣ်ဘၣ်လၢ တၢ်ကလံၤမုၢ်သီၣ်ဂီၤတဘၣ်လီၢ်ဘၣ်စး, ဒီးပဘၣ်ကွၢ်ဆၢၣ်မဲာ်ဒီး nature အတၢ်မၤဟးဂီၤအကလုာ်ကလုာ်အမျိုးမျိုး ခီဖျိလၢပှၤကညီသ့ၣ်တဖၣ် ကဘၣ်ဂၢၢ်က့ၤပၢက့ၤ ယွၤအတၢ်ဘၣ်တ့သ့ၣ်တဖၣ်အလီၢ်န့ၣ် အဝဲသ့ၣ်တဖၣ်သူကွံာ်ဝဲဒၣ် ဒ်အတၢ်ဘၣ်သးအသိးအဃိသတးန့ၣ် ပကထံၣ်ဘၣ်အံၤ ဟီၣ်ခိၣ်ဖျၢၣ်အံၤန့ၣ် ဘၣ်ကီဘၣ်ခဲဝဲဒၣ်န့ၣ်လီၤ. အဃိသတးဒီးပကထံၣ်ဘၣ်လၢ ဖဲလၢ 2 မိၤၡ့အဆၢဒိၣ် 9 အဆၢဖိ 14 အပူၤန့ၣ် ကစၢ်ယွၤတ့လီၤထံကျိ ကမၤဘၣ်စီၣ်ဟီၣ်ခိၣ်ဒီး ပှၤသူၣ်တၢ်မုာ်တၢ်ဘိကန့ၢ်အဂီၢ်လီၤ. ထံကျိအံၤစ့ၢ်ကီးဖးဒ့ထီၣ်ဝဲဒၣ်လွံၢ်ကျိ, ဒီးထံကျိလွံၢ်ကျိအပူၤန့ၣ် ထံဆှံ အိၣ်ဒီးတၢ်မျၢ်ပလဲထူသ့ၣ်တဖၣ်န့ၣ်လီၤ. ပကထံၣ်ဘၣ်လၢထံသ့ၣ်တဖၣ်ဒုးမဲထီၣ် ဒုးဘၣ်စီၣ်ဝဲဒၣ်ဟီၣ်ခိၣ်ဒီးဒုးမဲထီၣ်တၢ်မုာ်တၢ်ဘိသ့ၣ်တဖၣ်န့ၣ်လီၤ. ခီဖျိလၢ ထံသ့ၣ် တၢ်မုာ်တၢ်ဘိအဂံၢ်သ့ၣ်တဖၣ် ဂၢၢ်က့ၤဝဲဒၣ်ထံသ့ၣ်တဖၣ်အဃိသတးန့ၣ် ဖဲလၢပကထံၣ်ဘၣ်လၢ ပှၤလၢအိၣ်လၢ ပီၣ်လဲၣ်ကၢၢ်နံၤသ့ၣ်တဖၣ်ဒုးန့ၣ် ကသ့ၣ်ညါဘၣ်ဝဲဒၣ်န့ၣ်လီၤ. အဝဲခီဖျိလၢတၢ်မုာ်တၢ် ဖဲလၢနၢ်က့အဆၢကတီၢ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ်လၢ လၢပီၣ်လဲၣ်ကၢၢ်နံၤန့ၣ် ခီဖျိလၢတၢ်မုာ်တၢ်ဘိသ့ၣ်တဖၣ်အိၣ်သတးန့ၣ် ဖဲလၢ လပီသ့ၣ်တဖၣ်ဟဲန့ၣ် ဟဲနုာ်လီၤဝဲဒၣ်အရှဲၣ်န့ၣ် ဂ့ၤဝဲဒၣ်ဒီး တၢ်ဘၣ်ဒိဘၣ်ထံးအါန့ၣ်လီၤ. ဘၣ်ဆၣ်သနာ်က့န့ၣ် ဖဲန့ၣ်န့ၣ် တၢ်မုာ်တၢ်ဘိသ့ၣ်တဖၣ်မ့ၢ်အိၣ်န့ၣ် ခီဖျိလၢပီၣ်လဲၣ်လပီသ့ၣ်တဖၣ်န့ၣ် ဘၣ်ကဆိကတီၢ်သးတစဲး ခီဖျိလၢအဝဲသ့ၣ်တဖၣ်ဘၣ်ဒိဘၣ်ထံးဒီး သ့ၣ်မုၢ်ဝၣ်ထီသ့ၣ်တဖၣ် ဒီးအရှဲၣ်ကစှၤလီၤတစဲးဒီး တၢ်ဘၣ်ဒိဘၣ်ထံးကစှၤလီၤဝဲဒၣ်န့ၣ်လီၤ. အဃိသတးဒီး အလီၢ်အိၣ်ဝဲဒၣ်လၢ ကစၢ်ယွၤတ့လီၤန့ၢ်ပှၤ ပာ်လီၤန့ၢ်ပှၤ nature အတၢ်ဘၣ်တ့လၢအမ့ၢ် ပတၢ်ဘၣ်ထွဲဒီးသ့ၣ်ဧိၤဝၣ်ဧိၤသ့ၣ်တဖၣ်မ့ၢ်ဂ့ၤ, ပတၢ်ဘၣ်ထွဲဒီးတၢ်ဖိတၢ်လံၤသ့ၣ်တဖၣ်မ့ၢ်ဂ့ၤန့ၣ် ပကဘၣ်ဂၢၢ်က့ၤပၢက့ၤအဝဲသ့ၣ်တဖၣ်, ဒီးပကဘၣ်အံးထွဲကွၢ်ထွဲအဝဲသ့ၣ်တဖၣ်န့ၣ်လီၤ. အန့ၣ်မးဒီးမ့ၢ်တၢ်လၢပအဲၣ်ဝဲဒၣ်ကစၢ်ယွၤ ဒီးပအဲၣ်က့ၤကစၢ်ယွၤ nature အတၢ်ဘၣ်တ့န့ၣ်လီၤ. ပကထံၣ်ဘၣ်လၢဖဲလၢ 3 မိၤၡ့အဆၢဒိၣ် 25 စ့ၢ်ကီး ပကထံၣ်ဘၣ်လၢန့ၣ် ကစၢ်ယွၤတဲဝဲဒၣ်လၢဟီၣ်ခိၣ်န့ၣ် 7 နံၣ်တဘျီ 7 နံၣ်တဘျီ ကဘၣ်အိၣ်ဘှံးဝဲဒၣ်န့ၣ်လီၤ. ဒီးဖဲလၢပှၤဂီၢ်မုၢ်မ့ၢ်တဲလၢ 7 နံၣ်လၢအိၣ်ဘှံးအလီၢ် ပမ့ၢ်တမၤတၢ်န့ၣ် ပကဘၣ်အီၣ်တၢ်ဒ်လဲၣ်န့ၣ် ကစၢ်ယွၤအိၣ်ဒီးတၢ်ကတဲာ်ကတီၤလၢလၢပှဲၤပှဲၤလီၤ. လၢကစၢ်ယွၤတဲဘၣ်လၢ လၢယကဟ့ၣ်လီၤသုတၢ်ဆိၣ်ဂ့ၤ လၢ 6 နံၣ်တနံၣ်န့ၣ် တၢ်မုာ်တၢ်ဘိသ့ၣ်တဖၣ်န့ၣ် ကမဲထီၣ်ဝဲဒၣ်လၢ 3 နံၣ်အဂီၢ်န့ၣ်လီၤ. အဃိသတးဒီးပကထံၣ်ဘၣ်လၢကစၢ်ယွၤအိၣ်ဒီးတၢ်ကတဲာ်ကတီၤ ဒီးဒ်န့ၣ်အသိးကစၢ်ယွၤအဲၣ်ဒိးလၢပှၤကပၢက့ၤဂၢၢ်က့ၤဟီၣ်ခိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢပစိၤဆၢကတီၢ်အံၤန့ၣ် တဘၣ်ဃးလၢပှၤ 7 နံၣ်တဘျီ ပှၤကပၢက့ၤဂၢၢ်က့ၤဟီၣ်ခိၣ်တဂ့ၤ, တနံၤတနံၤန့ၣ် ပှၤထူစံာ်လၢဟီၣ်ခိၣ်န့ၣ် မၤဝဲဒၣ် သုံးသီးစား လေးသီးစား ဘၣ်နီၤ, ထူစံာ်ဝံၤ မၤလီၤပဲ မၤလီၤ နၢသ့ၣ်တဖၣ် အဃိသတးန့ၣ် ပကထံၣ်ဘၣ်လၢဟီၣ်ခိၣ်အံၤန့ၣ် ဟီၣ်ခိၣ်သ့ၣ်တဖၣ်န့ၣ် ဟးဂီၤကွံာ်ဝဲဒၣ်, ဒီးခီဖျိလၢအဝဲသ့ၣ်တဖၣ်သူဝဲဒၣ် ဓာတ်မြေဩဇာ သ့ၣ်တဖၣ်အဃိသတးန့ၣ် ပကထံၣ်ဘၣ်လၢ ဟီၣ်ခိၣ်ညၣ်ထံးသ့ၣ်တဖၣ်ဟးဂီၤဝဲဒၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီးဒ်ကစၢ်ယွၤအကလုၢ်ကထါတဲဘၣ်ပှၤအသိးန့ၣ် အလီၢ်အိၣ်လၢပကဘၣ်ပၢက့ၤဂၢၢ်က့ၤ ကစၢ်ယွၤအကလုၢ်ကထါ, ဒီးပကဘၣ် sorry ကစၢ်ယွၤ အ nature သ့ၣ်တဖၣ် ဒီးပကဘၣ်အဲၣ်ကစၢ်ယွၤအတၢ်ဘၣ်တ့သ့ၣ်တဖၣ်န့ၣ်လီၤ. အဃိသတးဒီးတနံၤညါအံၤ ဒ်ပတၢ်ဂ့ၢ်မိၢ်ပှၢ်စံးဘၣ်ပှၤအသိး လၢ အိၣ်ဘှံးနံၤတၢ်မၤလိကၠိအံၤန့ၣ် ကလၢပှဲၤဒီးတၢ်အဲၣ်အဂီၢ်န့ၣ် ပဝဲသ့ၣ်တဖၣ် ပကဘၣ်ဖှံလီၤတၢ်အဲၣ်အချံသ့ၣ်တဖၣ်, ပကဘၣ်ရၤလီၤတၢ်အဲၣ်အချံသ့ၣ်တဖၣ် စးထီၣ်လၢဖိသၣ်အိၣ်ဘှံးနံၤတၢ်မၤလိကၠိ, ဒီးပကဒုးနဲၣ်အဝဲသ့ၣ်တဖၣ် ခီဖျိလၢဒ်တၢ်ဂ့ၢ်လၢပမၤလိတ့ၢ်လၢထါအသိး ပကအဲၣ်ကစၢ်ယွၤလၢအမ့ၢ်တၢ်အဲၣ်တၢ်ကွံကစၢ်, ဒီးဒ်န့ၣ်အသိး ပကအဲၣ်လီၤပသး ဒီးအဲၣ်လိာ်ကွံလိာ်ပသးသကိးသကိး, ပကအဲၣ်ယွၤအ nature အတၢ်ဘၣ်တ့, ဒီးမၤပှဲၤသကိးဟီၣ်ခိၣ်အံၤလၢ တၢ်အဲၣ်တၢ်ကွံန့ၣ်တက့ၢ်. ဒီးဒ်ကစၢ်ခရံာ်ဃ့ဘါထုကဖၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢ ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဒ်တၢ်ဘၣ်ကစၢ်ယွၤအသိးန့ၣ် ဒီးဟီၣ်ခိၣ်ချၢအံၤကမုာ်ဝဲကခုၣ်ဝဲ, ဒီးဒ်မူခိၣ်ကလူး ဆၢဂ့ၤဆၢဝါဘၣ်ပှၤဟီၣ်ခိၣ်ဖိသ့ၣ်တဖၣ်အသိးလၢ မ်တၢ်အိၣ်မုာ်အိၣ်ထီၣ်လၢဟီၣ်ခိၣ်ချၢ ဒီးတၢ်ဘၣ်ယွၤအသးလၢပှၤကညီအသး, ဒီးဟီၣ်ခိၣ်ချၢအံၤန့ၣ် ကလၢပှဲၤဒီးတၢ်အဲၣ်တၢ်ကွံ တၢ်မုာ်တၢ်ခုၣ် ကပူၤဖျဲးဒီးတၢ်ဒုးတၢ်ယၤသ့ၣ်တဖၣ်, ဒီးဟီၣ်ခိၣ်ချၢအံၤန့ၣ် ကပှဲၤဒီးတၢ်ဃူတၢ်ဖိးအဂီၢ်န့ၣ် မ်ပဝဲကိးဂၤဒဲး ပကရၤလီၤသကိးတၢ်အဲၣ်တၢ်ကွံဆူဟီၣ်ခိၣ်ဒီဘ့ၣ်ညါန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.